ဂ့ၤ ဒီပုၢ်ဝဲၢ် တနံၤန့ၣ် ယကလဲၤထီၣ်အိၣ်ယဖံနီၤ, ယကလဲၤထီၣ်ဟးအိၣ်, ကလဲၤထီၣ်ကွဲးဒီးဒၢ အမတၤလဲၣ် တၢ်ဆါဆံးကဲနီၤ, လဲၤထီၣ်ကွဲးဒီးစခီဆံးကဲ, က့ၤကွဲးစခီဒီးတၢ်, လၢယဆၢနီၤ ယကလဲၤကွဲးထီၣ်ယဖံဆံးကဲနီၤ, လဲၤထီၣ်အိၣ်, လဲၤထီၣ်အိၣ်စခီနီၤ, ယဖံ လဲၤဝံၤလံ, အံၤယကဒုးကွၢ်နၤလၢစးမံညီၤလၢယဒၢအီၤ, မၠၣ်, မၠၣ်, လီၤလီၤဒီပုၢ်ဝဲၢ် တၢ်ဂၤစးလီၤစးမံညီၤလီၤ, ဘၣ်ဃံနီၤ, ယတဟဲလီၤနၤဘၣ်မ့ၢ်, အစံးခးဝံၤဒၣ်, မၠၣ် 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 မၠၣ်, အဖံလံၤဒၣ် ဖံလံၤဒၣ်, ဝံၤနီၤလီၤ, စး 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 အမဲာ်ချံစံးဖး, အလၤမဲာ်ချံလၤ ကစၢ်ကွၢ်, ဆံးကညါဖိဒီး အခုၣ်လီၤတစံၣ်တဂၤတခါအံၤ, အိၣ်လွံၢ်ဒုနီၤ အိၣ်လွံၢ်ဒု, အကွၢ်ခံဒု, အစူၤတဒု, အကွၢ်စၢဒု, ဟဲဒီးတဒု, တကြၢး, ယမိၢ်ပှၢ်ဒု, အအီၣ်နုၢ်လဲၣ်, မၠၣ်, မၠၣ်, လဲၤလဲၤထီၣ်ဖံဖံ လဲၤထီၣ်ဖံဖံ, လဲၤလဲၤလဲၤ, ကလဲၤလီၤ, စးဘံၣ်အီၤကဲ ဒီပုၢ်ဝဲၢ်လီၤအဲၣ်နီၤ ပှၤညီလၢ အစးလီၤစးမံညီၤန့ၣ်ဒုး, ကွၢ်ဝဲဂ့ၤဘုလုာ်အီၤနီၤ, ကဒုး နမ့ၢ်ဃံအီၤဒီးပစးစကဲက့ၤ, ညါဒုး, တဲဒ်စ့ဘၣ်အံၤ အိၣ်ညါယၤ, ဆါဆါ, ကၠိယၤ, အံၤ ဆံးနီၤလံ, လဲၤထီၣ်တစ့လၢၤဘၣ်, စးမံညီၤညါယၤ ကလဲၤထီၣ်တစ့လၢၤဘၣ်, အံၤ, ကွၢ်ဒီးဒီပုၢ်ဝဲၢ်မ့ၢ်စၢ်အံၤ, စ့မဲအူ, ဆါဆါ, ဘၣ်အဲၣ်, စးမံညီၤယၤမိၢ်ဖိစၢ်ယၤလီၤအဲၣ် ကဲနီၤ မ့ၢ်ဖဲနီၤန့ၣ်, စးမံညီၤတၢ်ဖိက့ၢ်ဖိဃဲန့ၣ် မိၢ်လၢနဒၢန့ၣ် အမံၤစံးစးဒ်နီၤ, အ့ ကွၢ်လီၤ, အီၣ်, က့ၤအီၣ်နုၢ်, အီၣ်နုၢ်ဒ်ဖိစၢ်ဒ်, ဘၣ်လီၤ, လဲၤ, ပဟးဖံဖံလီၤ, တၢ်ကိၢ်လီၤ, အိၣ်လၢကစၢၢ်ခိၣ်, စးမံညီၤ ခဲ, လဲၤ, နကွၢ်နကွၢ်, ကွၢ်ဒီးဘူဘူ, န့ၣ်, Hi, hi guys, hi guys. Why is it shut off? Bye, bye bye. ရူၢ်ဒီးယၤနီၤတဆၢဒီး, ရူၢ်လံ, မၤလီၤကဒ့အီၤအံၤ, ပှၤညီတထံၣ်န့ၣ်မဲာ်ဆှးဒီး, ရူၢ်လံ, 4 မိၤၡ့ အဆၢဒိၣ် 22 အဆၢဖိ 1. စံဖံနဘၣ်ကွၢ်လၢကျီၢ်ဘူဘူဂၤအၢ, ပှၤညီထံၣ်ကွၢ်, ပှၤကွၢ်တဘူန့ၣ် ပှၤဃဲၤဆံန့ၣ်, ကအံၤကွၢ်ဖဲ 4 မိၤၡ့အဆၢဒိၣ် 22 အဆၢဖိ 1, ဒီးပှၤအံၣ်စရ့လးဖိဟးထီၣ်, ဒီးစူၢ်ဒဲးလၢမိၤအးအဘျီပူၤလၢထံယၤဒ့ၣ်, လၢအံးတခီစှီၤဒီးဝ့ၢ်ယရံၤဃိၤန့ၣ်လီၤ. ဒီးစီၤစံပိၣ်အဖိခွါစီၤဘၤလး ထံၣ်ကယဲၢ်ပှၤအံၣ်စရ့လးဖိ, ထံၣ်ကယဲၢ်ပှၤအံၣ်စရ့လးဖိမၤဘၣ်ပှၤအမိၢ်ဖိ, ဒီးမိၤအး, တမ့ၢ်ဘၣ်, ထံၣ်ကယဲၢ်ပှၤအံၣ်စရ့လးဖိမၤဘၣ်ပှၤအမိၢ်ဖိ, ဒီး မၤဘၣ်ပှၤအမိၢ်ဖိ, ဒီးမိၤအးပျံၤတၢ်လၢပှၤဂီၢ်မုၢ်အမဲာ်ညါနးမးလီၤ. အဂ့ၢ်ဒ်အံၤ, အိၣ်ဝဲအါဂၤလီၤ. ဒီးမိၤအးဘၣ်တၢ်ကိၢ်တၢ်ဂီၤလၢပှၤအံၣ်စရ့လးဖိအမဲာ်ညါလီၤ. ဒီးမိၤအးန့ၣ်စံးဘၣ်မံၤဒယၤအစူၢ်က့ၤစးပှၤ, ခဲကနံၣ်အံၤ တၢ်အိၣ်ဖှိၣ်တဖုအံၤ ကလဲၤထီၣ်ကွံာ်ကယဲၢ်တၢ်ဝးတရံးပှၤ ဒ်ဂီၤဘုၣ်ဂီၤဖံးလဲၤထီၣ်ကွံာ်နီၣ်ဧိၤမံၤဧိၤလၢတၢ်ပျီပူၤအစိန့ၣ်လီၤ. ဒီးအဆၢအကတီၢ်ဖဲန့ၣ်, ကီၢ်ဃံပိာ်အဖိခွါစီၤဘၤလးမ့ၢ်ပှၤမိၤအးဖိအစီၤပၤလီၤ. ကသဒၣ် လၢထီထီဒုး ဆီကီဝ့ၢ်ဘီလီၤ, ဆီကီဝ့ၢ်နီတနဲၣ်ဒၣ် ဆီယီၤမၤယူၢ်ကနူၢ်ဂၤ, မၤယူၢ်တၢ် တၢ်နါ, အံၤနတိၢ်ဒူၣ်ဘၣ်ဒံးကထီမးဖံ, ကထီ, အတကထီဘၣ်တဘျုး မ့ၢ်ယအိၣ်ဒံးရၣ်, အိၣ်ဒံးရၣ်ဖး, နံၣ် 70 ဘျဲၣ် ပှၤဘၣ်ပနံၣ်ပှဲၤ ပှၤတိၢ်ဒူၣ်တံၢ်စီဆှံပှၤထီၣ်န့ၣ် ဘၣ်ဝဲ အဘၣ် ธรรมดา 70 ဘျဲၣ်မး ဖံ, ဖံ နစးဆၢဂ့ၤဒီးပှၤကညီလၢကွၢ်ဒိးနၤဒ်, ဆၢဂ့ၤဆၢဝါက့ၤဒီးပှၤကညီ, နဖိနလံၤ ပှၤကညီလၢကွၢ်ဒိးနၤအိၣ်စဘျုးဂၤအီၤ, ဆၢဂ့ၤဘၣ်ယဖိယလံၤ, အတၢ်ဖံးတၢ်မၤ တဂၤဘၣ်တဂၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်အီၤလၢတၢ်ဖံးတၢ်မၤအပူၤကိးဂၤဒဲး, ဒီးတၢ်ဒိၣ်ကတၢၢ်ကဖးဒိၣ်ကစၢ်ယွၤ, ကမုၢ်လၢ်တၢ်လၢယွၤ, ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်ဒ်လံာ်ဧိၤတြၤဧိၤအသိးန့ၣ်လီၤ. အန့ၣ် ဆၢဂ့ၤဆၢဝါဘၣ်ဖိလံၤလၢ အကွၢ်ဒီတၢ်ဒ်စီၤပၤအံၤ မ့ၢ်ပှဲၤဂၤပှဲၤဂၤ ပတသ့ၣ်ညါဘၣ်. မ်နၤဒီးဝဲညီ, အကွၢ်ဒီဝဲ အကွၢ်ဒီဝဲစဘျုးဂၤ, ဖံမ့ၢ် တၢ်ဆိၣ်အိၣ်ဆိၣ်ဆိန့ၣ် ကမ့ၢ်ပှၤလၢအဖးဒိၣ်ကစၢ်ယွၤထီဘိလၢသုတၢ်အိၣ်မူပူၤ, တၢ်ဖံးတၢ်မၤတၢ်လဲၤတၢ်က့ၤ, ကစၢ်ယွၤအံးက့ၤကွၢ်က့ၤသုဂ့ၤဂ့ၤဘၣ်ဘၣ်, ဒီးတၢ်အဒိၣ်ကတၢၢ်ဆၢကတီၢ်ခဲအံၤန့ၣ်, ပဒုၣ်ပဒါမုၣ်ကီၤလံၢ်န့ၣ် ဟးဂူာ်မၤပှၤလၢအကကၠီၤစူၤဒီးကစၢ်ယွၤ, ဒီးပကဘၣ်ဖးဒိၣ်ကစၢ်ယွၤထီဘိအကလုၢ်ကထါန့ၣ်, ကလုၢ်ကထါန့ၣ်မ့ၢ်မ့ၢ်အိၣ်ဒၢးတဖျၢၣ်လၢပခီၣ်အဂီၢ်, တၢ်ကပီၤတဖျၢၣ်လၢပကျဲအဂီၢ်, မ့ၢ်ယၤမ့ၢ်ပှၤကိးဂၤဒဲးလီၤ. ဆၢဂ့ၤဆၢဝါဖိလံၤ အါအါဒ်ယတဲဆိကမိၣ်တပီၢ်တဖျိလၢၤဘၣ်. တၢ်ဘျုး, တၢ်ဘျုး, အၤမ့ၣ်, အၤမ့ၣ်, လၢထီၣ်ပှဲၤထီၣ်, ထီၣ်ပှဲၤထီၣ်ထး, ဘၣ်ဘဲဂီၤတ့ၢ်တ့ၢ်, bye bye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 .